ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ် ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ် ဟ့ၣ်ဂံၢ်ဟ့ၣ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်ကစီၣ်လၢပကဒုးနၢ်ဟူသုန့ၣ် အဝဲဘၣ်ဃးဒီးလၢ တၢ်ကစီၣ်ခံခါနီၤ, တၢ်ကစီၣ်တၢတခါန့ၣ် အဝဲဘၣ်ဃးဒီးလၢတနီသရံၣ်သုးက့လွံၢ်နီၤ, အဝဲသုးပာ်ဖှိၣ်သ့ၣ်တဖၣ် လၢသၢသီတီၢ်ပူၤ အဝဲတၢ်ဒုးကဲထီၣ်ဝဲဒၣ် လၢသုးပာ်ဖှိၣ်ဒီးအဝဲ ပယီၤသုးသ့ၣ်တဖၣ်အဘၢၣ်စၢၤန့ၣ် ပယီၤသုးသ့ၣ်တဖၣ်န့ၣ် သံဝဲဒၣ်အဂၤ 30, သၢသီန့ၣ်ဒီးအဂၤ 30, ဒီး PDF သ့ၣ်တဖၣ်ဟ့ၣ်လီၤကွံာ်သးသမူသၢဂၤအဂ့ၢ်န့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒီးတၢ်ကစီၣ်တၢတခါနီၤ. ဒီးတၢ်ကစီၣ်ခံခါတခါန့ၣ် အဝဲဘၣ်ဃးဒီးလၢသုးခိၣ်ဒိၣ်စိအ့ဝါ အဝဲဒ်ပသ့ၣ်ညါတ့ၢ်အသိးလီၤ, အဝဲဒ်ပယီၤသုးမီၤစိရိၤဖဲ လါ January 21 သီ အဝဲသုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ်လၢအဝဲတၢ်လီၢ်တၢ်ကျဲန့ၣ် အဝဲတကတီၢ်ညါန့ၣ် တၢ်ကီတၢ်ခဲပိာ်ထွဲထီၣ်အခံ လၢ ကၠိကးဘံတံၢ်အသး ဒီးပှၤကၠိဖိ 200 ဘျဲၣ်န့ၣ် အဝဲဘၣ်ဆိကတီၢ်ကွံာ်တၢ်မၤလိခီဖျိလၢတၢ်သူၣ်ထီၣ်ဟးဂီၤ ဒီးတၢ်ကီတၢ်ခဲအိၣ်ထီၣ်အကလုာ်ကလုာ်မံၤမံၤန့ၣ် အဝဲပကတဲပၠးသုတၢ်ကစီၣ်ခံခါန့ၣ်လီၤ. ခဲအံၤပကလဲၤလၢတၢ်ကစီၣ်တၢတခါနီၤ. ဒီးတၢ်ကစီၣ်တၢတခါန့ၣ်နီၤ တဲဝဲဒၣ်ဘၣ်ဃးလၢတနီသရံၣ်နီၤ သုးက့လွံၢ်အပူၤန့ၣ် အဝဲလၢသၢသီတီၢ်ပူၤ အဝဲတၢ်ဒုးကဲထီၣ်ဝဲဒၣ်ဒီးပယီၤသုးသ့ၣ်တဖၣ်န့ၣ် သံဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်နီၤ. အဝဲဘၣ်ဒိဘၣ်သံဝဲဒၣ်အါအါဂီၢ်ဒီး PDF သ့ၣ်တဖၣ်ဘၣ်လုၢ်ထီၣ်ကွံာ်သးသမူသၢဂၤန့ၣ်လီၤ. ဒီးတၢ်ကစီၣ်န့ၣ်ပာ်လီၤဝဲဒၣ်ဖဲလၢ 27 သီ ဟံးန့ၢ်ဝဲဒၣ်လၢ ခေတ်သစ် Media အဝဲမ့မ့ၢ်လၢယိၤကီၢ်တပၤဒီး ကမ့ၢ်ဝဲဒၣ်လၢတဂီၤညါ 28 သီလံနီၤ, မ့ၢ်လၢယအိၣ်န့ၣ်ဒီး 27 သီနီၤ. ဒီးပကတဲပၠးသုဒ်တၢ်ကစီၣ်ဟဲဝဲအသိးန့ၣ်လီၤ. အဝဲတနီသရံၣ်ကီၢ်ဒိၣ်ဒီးတနီသရံၣ်ကီၢ်ဆၣ် ဒီးလၢသၢသီတီၢ်ပူၤန့ၣ်ဒီးတၢ်ဒုးကဲထီၣ်ဝဲဒၣ် ဒီးပယီၤသုးကီၣ်ကးတကပၤန့ၣ်ဒီးသံဝဲဒၣ်အဂၤ 30 အဝဲမ့ၢ်ဝဲဒၣ်ဘျံး တၢ်ဒီသဒၢသုး ကရူၢ် ပကဖ ဒီးပှၤလၢအိၣ်ဒီးမူဒါလီၢ်လၤဖးဒိၣ်ဖးထီတဂၤ ပာ်ဖျါထီၣ်ဝဲဒၣ်လၢ ခေတ်သစ် Media တၢ်ကစီၣ်န့ၣ်လီၤ. ဒီးပမ့ၢ်တဲလၢအဝဲသုးပာ်ဖှိၣ်နီၤ အဝဲန့ၣ်ဒီး ပကွၢ်ကဒါက့ၤနီၤ လၢသုးက့လွံၢ်တကပၤန့ၣ်နီၤ အဝဲ သုးမုၢ်ဒိၣ်နီၤ KNLA KNDO သ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်အဲၣ်ဒိးဒုးတၢ်န့ၣ်နီၤ အဝဲသ့ၣ်ပာ်ဖျါဝဲဒၣ်မံၤတဘူၣ်ဘၣ်နီၤ ဘၣ်ဆွံလီၤသးလၢ PDF သ့ၣ်တဖၣ်အကျါလီၤ ခီဖျိလၢအဝဲသ့ၣ်ခိၣ်နၢ်သ့ၣ်တဖၣ်န့ၣ်နီၤ မ့ၢ်ပှၤမၤမုၢ်ကျိၤဝဲၤကွာ်ဒီး အဝဲသ့ၣ်တအဲၣ်ဒိးဒၣ်လၢတၢ်ဒုးတၢ်ယၤအိၣ်ထီၣ်ဝဲဒၣ်ဘၣ် ဒီးတၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ် အဝဲသ့ၣ်မုၢ်ကျိၤဝဲၤကွာ်ကဟးဂီၤအဃိန့ၣ်နီၤ အဝဲဒုး တၢ်ဒုးတၢ်ယၤမ့ၢ်အိၣ်ထီၣ်တဘျီလၢ်လၢ်န့ၣ်ဒီး အဝဲသုးမုၢ်ဒိၣ်သ့ၣ်တဖၣ်န့ၣ် ပၣ်ဃုာ် ဘၣ်ဆၣ်ဒီးအဝဲသ့ၣ်တပာ်ဖျါဘၣ် ပာ်ဖျါထဲလၢ PDF သ့ၣ်တဖၣ်လၢလဲၤလီၤနီၤ. အဃိန့ၣ်နီၤ ပကွၢ်ကဒါက့ၤအဘူးကတၢၢ်နီၤ ဖဲလၢအသီ 20 ဘျဲၣ်စ့ၢ်ကီးနီၤ အဝဲ KNLA နီၤ အဝဲသုး 25 ဂၤ 23 ဂၤနီၤ မ့ၣ်ပိၢ်သုးဝဲၤကျိၤသ့ၣ်တဖၣ်န့ၣ် ဟဲက့ၤပာ်ဖှိၣ် မၤသကိးက့ၤတၢ်ဒီးအဝဲ KTLA နီၤ တၢ်ဂ့ၢ်န့ၣ်ဒီး တမ့ၢ်တၢ်လီၤတိၢ်လီၤဆီဂ့ၤဂၤနီတမံၤဘၣ် မ့ၢ်ဒၣ်ခီဖျိလၢအဝဲသ့ၣ်န့ၣ်ဒီး ပှၤဟ့ၣ်အီၤမူဒါလီၢ်လၤသနာ်က့န့ၣ်ဒီး လၢကဒုးပၢၢ်ဆၢက့ၤဒုၣ်ဒါအဂီၢ်န့ၣ်ဒီး တၢ်ကလုၢ်တအိၣ်ဘၣ်နီၤ ထံၣ်ဒုၣ်ဒါသနာ်က့န့ၣ်ဒီး ကျိလၢကၠီၤဝဲသနာ်က့န့ၣ်ဒီး ကခးဒုၣ်ဒါအဂီၢ်န့ၣ် တၢ်ခွဲးတၢ်ယာ်တအိၣ်ဘၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး စံးလီၤဝဲနီၤ အဝဲမ့ၢ်ဒၣ်တၢ်လၢာ်ဆၢလၢာ်ကတီၢ်လီၤလၢ မၤတၢ်ပၢၢ်ဆၢလီၤအဃိန့ၣ်နီၤ အဝဲသ့ၣ်န့ၣ်ဒီး ထံၣ်ဝဲဒၣ်သုးမီၤစိရိၤတဖုန့ၣ် မ့ၢ်ပှၤပၢဆူၣ်ပၢစိးတၢ်အဃိန့ၣ်နီၤ အဝဲသ့ၣ်န့ၣ်ဒီး အဲၣ်ဒိးဒုးဖျိးကွံာ်အဃိန့ၣ်နီၤ အဝဲသ့ၣ်န့ၣ်ဒီး လၢကဒုးဘၣ်တၢ်သဘျ့ လၢကဒိးန့ၢ်ဘၣ်တၢ်နဲၣ်လီၤအဂီၢ်န့ၣ် အဝဲသ့ၣ်ဟဲက့ၤ ဒီးပာ်ဖှိၣ်မၤသကိးတၢ်ဒီးလၢ KTLA နီၤ တမ့ၢ်လၢအဝဲသ့ၣ်ထီဒါဝဲဒၣ် ကရၢမိၢ်ပှၢ်နီၤ KNLA ဘၣ်နီၤ အဝဲသ့ၣ်နီၤ ခီဖျိလၢ ထံၣ်ဝဲဒၣ်နီၤ ပပှၤကညီန့ၣ်ဒီး ဘၣ်တူၢ်ဘၣ်တၢ်လၢသုးမီၤစိရိၤသ့ၣ်တဖၣ်အတၢ်ပၢတၢ်ဆှၢဖီလာ်န့ၣ် နံၣ်ယံာ်တ့ၢ်မးလံအဃိန့ၣ်နီၤ အဝဲသ့ၣ်န့ၣ်ဒီး ကဒုးဖျိးကွံာ်ဝဲ ကဒုးဘၣ်တၢ်သဘျ့ပူၤနီၤ ဒ်အိၣ်ဒီးမူဒါလီၢ်လၤအသိးနီၤ အဝဲသ့ၣ်ကဘၣ်ဒုးဖျိးဝဲဒၣ်သုးမီၤစိရိၤလၢအအၢသီတဖုအံၤနီၤ အဝဲသ့ၣ်န့ၣ်ဒီး အဲၣ်ဒိးဒုးဖျိးကွံာ်ဝဲနီၤ အဃိန့ၣ် အဝဲသ့ၣ်န့ၣ်ဒီး ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒီး ဟဲက့ၤပာ်ဖှိၣ်မၤသကိးတၢ်ဒီး KTLA န့ၣ်လီၤနီၤ. ဒီးခဲပကလဲၤကဒါလၢတၢ်ကစီၣ်နီၤ အဝဲတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ အဝဲဘၣ်ဃးဒီးလၢလါ January 23 သီနီၤ ဂီၤခီ 4 နၣ်ရံၣ်အဆၢကတီၢ်နီၤ အဝဲဘၣ်ဃးဒီးလၢဘျံးတနီသရံၣ် အဝဲ ပယီၤသုးလၢအအိၣ်ဝဲဒၣ်လၢဘျံး ဒီးအဝဲသ့ၣ်ကဟဲထီၣ်ဝဲဒၣ်လၢတနီသရံၣ်အဆၢကတီၢ်န့ၣ်နီၤ အဝဲ သုးကီၣ်ကးနီၤ ပယီၤသုးကီၣ်ကးအကါသ့ၣ်တဖၣ်န့ၣ်ဒီး အဝဲကမျၢၢ်တၢ်ဒီသဒၢသုးနီၤ ဒီးသုးပာ်ဖှိၣ်သ့ၣ်တဖၣ်န့ၣ်ဒီး ခီၣ်ထုးအဝဲသ့ၣ်ဒီးမ့ၣ်ပိၢ်အဃိန့ၣ်နီၤ အဝဲသ့ၣ်န့ၣ် ကါဟးဂီၤဝဲဒၣ်တခိၣ်နီၤ ဒီး ကမျၢၢ်တၢ်ဒီသဒၢသုးန့ၣ်ဒီး လၢအမ့ၢ်ဝဲဒၣ် ဘျံးကီၢ်ရ့ၣ်နီၤ အဝဲ သုးရ့ၣ်ခံ ဒီးသုးဒ့ခံနီၤ ဘျံး အဝဲပကဖနီၤ တနီသရံၣ်ပကဖသ့ၣ်တဖၣ် အဝဲသ့ၣ်ပာ်ဖှိၣ်မၤသကိးတၢ် ဒီးတၢ်ဒုးန့ၣ်ဒီးကဲထီၣ်ဝဲဒၣ်လၢ ပယီၤသုးမီၤစိရိၤသ့ၣ်တဖၣ်ဘၢၣ်စၢၤနီၤ ဒီးဖဲလၢဟါလီၤခီ အနၣ်ရံၣ် 10 ဆၢကတီၢ်စ့ၢ်ကီးနီၤ အဝဲသ့ၣ်န့ၣ်ဒီး ခိးထုးကဒီးဝဲဒၣ်ပယီၤသုးမီၤစိရိၤဖဲန့ၣ်ဒီးသီတဘျီ, အဝဲသ့ၣ်န့ၣ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ်နီၤ, ဖဲလၢတၢ်ဒုးကဲထီၣ်တဘျီဘၣ်တဘျီန့ၣ်ဒီး အဝဲသ့ၣ်န့ၣ်ဒီး သုးမီၤစိရိၤသံပှဲၤဂၤပှဲၤဂၤဘၣ်ဒိပှဲၤဂၤန့ၣ်နီၤ တၢ်တပာ်ဖျါဘၣ် ဘၣ်ဆၣ်ဒီးပာ်ဖျါတၢ်လၢ 3 သီတီၢ်ပူၤန့ၣ်နီၤ အဝဲသုးမီၤစိရိၤသံဝဲဒၣ်အဂၤ 30 န့ၣ်နီၤ ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤ. ဒီး မုၢ်ဂီၤန့ၣ်ဒီး အဝဲဘၣ်ဃးဒီးလၢလါ January 23 သီနီၤ အဝဲတၢ်ဒုးကဲထီၣ်ဝဲဒၣ်ဖဲန့ၣ်ခံဘျီ, ဒီးလၢလါ January 24 သီစ့ၢ်ကီးနီၤ အဝဲပယီၤသုးကီၣ်ကးနီၤ ဒီးအဝဲ PDF နီၤ အဝဲဘၣ်ဃးဒီးလၢ ကမျၢၢ်တၢ်ဒီသဒၢသုးသ့ၣ်တဖၣ်န့ၣ်နီၤ အဝဲတၢ်ဒုးကဲထီၣ်စ့ၢ်ကီးဝဲဒၣ်နီၤ ကဲထီၣ်ဝဲဒၣ်လၢတနီသရံၣ်အတိၤနီၤ အဝဲပၢၤကီၢ် အတၢ်ခိးသမံသမိးအလီၢ် လီၤန့ၣ် ဘီက့ ဘီဒံကၤ ဘီဒံကၤဖဲန့ၣ် အဝဲအတိၤခိၣ်ထီၣ်ဖဲန့ၣ်နီၤ ဒီးတၢ်လီၢ်တၢ်ကျဲန့ၣ် လၢမ့ၢ်ဝဲဒၣ် လၢဝက အဝဲတၢ်ဒိဝဲဒၣ်သုးမီၤစိရိၤမၤပိာ်တ့ၢ် အဝဲသ့ၣ်အလီၢ်ဖဲန့ၣ်နီၤ တၢ်ဒိ ကမျၢၢ်တၢ်ဒိမၤပိာ်တ့ၢ်အလီၢ်ဖဲန့ၣ် ဘၣ်မနုၤလဲၣ် ခီဖျိပယီၤ ပၢၤကီၢ်နီၤ သုးသ့ၣ်တဖၣ်န့ၣ်အိၣ်ဝဲဒၣ်ဖဲန့ၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး ကမျၢၢ်တၢ်ဒီသဒၢသုးနီၤ အဝဲဘၣ်ဃးဒီးလၢ ဘျံးတဝဲၢ် ဘျံးကီၢ်ရ့ၣ် အဝဲ သုးရ့ၣ်ခံဒီးသုးဒ့ခံ အဘျံး ပကဖ သ့ၣ်တဖၣ်နီၤ တနီသရံၣ် အဝဲ အ ပကဖ သ့ၣ်တဖၣ်န့ၣ်နီၤ အဝဲလၢမ့ၢ်ဝဲဒၣ်နီၤ တီယံမွ့ဟီၣ်နီၤ အဝဲဘၣ်ဃးဒီးလၢ အသုးမုၢ်သံၣ်ဘိသ့ၣ်တဖၣ်နီၤ အဝဲသ့ၣ်န့ၣ်ဒီးပာ်ဖှိၣ်ထီၣ်သး ဒီးအဝဲသ့ၣ်န့ၣ်ဒီးလဲၤတၢၤလီၤဝဲဒၣ်မ့ၣ်ပိၢ်ဖဲန့ၣ်နီၤ အဝဲသူဝဲဒၣ် drone နီၤ drone ဒီးလဲၤတၢၤလီၤဝဲဒၣ်မ့ၣ်ပိၢ်စ့ၢ်ကီးဖဲန့ၣ်န့ၣ်လီၤ. အဝဲအံၤ ဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်စ့ၢ်ကီးအိၣ်ဝဲဒၣ်ဖဲန့ၣ်ဒီဒူၣ်ဒီဂီၢ်န့ၣ်လီၤ. ဒီးလၢ 20 အဝဲ 5 သီအနံၤစ့ၢ်ကီးနီၤ ဒီးတၢ်လီၢ်တတီၤဃီလီၤ တၢ်လီၢ်တတီၤဃီလီၤ ဖဲလၢအလဲၤတၢၤလီၤမုၢ်ဂီၤဖဲလၢ ဘီကံကါနီၤ ဘီဒံကါနီၤ ဖဲန့ၣ်စ့ၢ်ကီးနီၤ အဝဲလဲၤယါကဒီးဝဲဒၣ်ဖဲလၢ 25 သီအနံၤစ့ၢ်ကီးနီၤ လဲၤတၢၤလီၤကဒီးစ့ၢ်ကီးဝဲဒၣ်ဘိနီၤ ဒီး တၢ်ဒုးကဲထီၣ်စ့ၢ်ကီးဝဲဒၣ်ဖဲန့ၣ်နီၤ ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ်ဖဲန့ၣ်လီၤ. ဒီးလၢ 3 သီအတီၢ်ပူၤန့ၣ်နီၤ အဝဲ တၢ်ဒုးန့ၣ်ဒီးကဲထီၣ်ဝဲဒၣ်လၢပယီၤသုးကီၣ်ကးတဖၣ်အဘၢၣ်စၢၤ ဒီးပယီၤသုးကီၣ်ကးသ့ၣ်တဖၣ်န့ၣ်ဒီးသံဝဲဒၣ်အဂၤ 30 နီၤ အဂ့ၢ်န့ၣ်နီၤ အဝဲဘၣ်ဃးဒီးလၢ ဖဲလါ January 25 သီအနံၤ အဝဲ ဘၣ်ဃးဒီးလၢဘျံးကမျၢၢ်တၢ်ဒီသဒၢသုး ပာ်ဖျါထီၣ်ဝဲ ဒီးဘၣ်ဃးဒီးလၢကမျၢၢ် အဝဲဘျံးနီၤ တၢ်ဒီသဒၢသုးစ့ၢ်ကီးနီၤ ပကဖ နီၤ သုးန့ၣ်ဒီးဘၣ်ဟ့ၣ်လီၤကွံာ်သးသမူခံဂၤ ဒီးတနီသရံၣ် ပကဖ နီၤ အဝဲသုးဖိတဂၤစ့ၢ်ကီးဘၣ်လုၢ်ထီၣ်ကွံာ်ဝဲဒၣ်သးသမူ အဂ့ၢ်န့ၣ်နီၤ အဝဲဘၣ်ဃးဒီးလၢဘျံး ကမျၢၢ်တၢ်ဒီသဒၢသုး ပှၤဘၣ်မူဘၣ်ဒါတဂၤပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤ. အဝဲတၢ်ကစီၣ်တၢတခါနီၤ ဒီးတၢ်ကစီၣ်ခံခါတခါန့ၣ်နီၤ အဝဲဘၣ်ဃးဒီးလၢသုးခိၣ်ဒိၣ်စိနီၤ အ့ဝါ အကၠိကးပံတံၢ်ကွံာ်အသးအဃိနီၤ ပှၤကၠိဖိ 200 ဘျဲၣ်န့ၣ်ဒီး တၢ်မၤလိဆိကတီၢ်ကွံာ်သး ခီဖျိလၢပယီၤသုးမီၤစိရိၤသ့ၣ်တဖၣ်န့ၣ်ဒီး ဟဲတၢၤလီၤဝဲဒၣ်မ့ၣ်ပိၢ်ဒီးတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤ ဒီးတၢ်ဆါဟံၣ်မ့ၢ်ဂ့ၤ ကၠိမ့ၢ်ဂ့ၤ ဟံၣ်ဃီမ့ၢ်ဂ့ၤဒီး တၢ်သ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒၣ်အကလုာ်ကလုာ်မျိုးမျိုးအဃိန့ၣ်နီၤ တၢ်ကီတၢ်ခဲပိာ်ထွဲထီၣ်အခံ အဃိန့ၣ်နီၤ အဝဲသ့ၣ်န့ၣ်ဒီး ကၠိဖိသ့ၣ်တဖၣ်န့ၣ် တထီၣ်ဘၣ်ကၠိဘၣ်နီၤ အဝဲသုးမီၤစိရိၤတၢ်ဖံးတၢ်မၤလၢအအၢသံလိာ်သံနီၤ အဝဲ သုမ့ၢ်ကနၣ်လၢယပာ်လီၤန့ၢ်သုလၢအပူၤကွံာ်နီၤ ဖဲမဟါတနံၤစ့ၢ်ကီးနီၤ ဘၣ်ဃးဒီးလၢ သုးခိၣ်အ့ဝါနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ သုးမီၤစိရိၤအတၢ်ဟဲတၢၤလီၤ မ့ၣ်ပိၢ်အတၢ်ဂ့ၢ်တၢ်ကျိၤ ဒီးတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်နီၤ သုသ့ၣ်ညါထီၣ်ဝဲဒၣ်ဖဲန့ၣ်န့ၣ်လီၤ. လၢကညီကီၢ်စဲၣ်နီၤ ဘၣ်ဃးလၢကၠၤအ့စ့ၣ်ကၠံကီၢ်ဆၣ်နီၤ လ့ဝါဖျိသဝီပူၤန့ၣ်နီၤ အဝဲတီၤထီၣ်ကၠိလၢအဘၣ်တၢ်အိးထီၣ်အီၤလၢကညီတၢ်ဘၣ်ဘျုး အဝဲ democracy ကညီသုးမုၢ်ဒိၣ်နီၤ အဝဲ DKBA ခိၣ်တဂၤလၢအမ့ၢ်ဝဲဒၣ်သုးခိၣ်အ့ဝါအံၤနီၤ ခီဖျိလၢနီၤ ခီဖျိလၢကၠိကးပံတံၢ်ကွံာ်အသးအဃိန့ၣ်နီၤ အဝဲပှၤကၠိဖိန့ၣ်ဒီး 200 ဘျဲၣ်န့ၣ်ဒီး တၢ်ကီတၢ်ခဲအိၣ်ထီၣ်လၢကဆဲးမၤလိတၢ်ဂ့ၢ်န့ၣ်နီၤ သ့ၣ်ညါဘၣ်ဝဲဒၣ်န့ၣ်လီၤ. အဝဲတီၤ 10 ကၠိအိၣ်ဆီလီၤအသးလၢ KNU ကညီ KNU ဒူပျၤယၤကီၢ်ရ့ၣ်နီၤ လ့ဝါဖျိသဝီပူၤနီၤ ဖဲလၢလါ January 21 သီ ဂီၤခီဆၢကတီၢ်န့ၣ်နီၤ ခီဖျိပယီၤသုးမီၤစိရိၤကဘီယူၤသ့ၣ်တဖၣ်ဟဲတ့ၢ်လီၤမ့ၣ်ပိၢ်အဃိန့ၣ်နီၤ ကၠိအံၤ ဘၣ်ဆိကတီၢ်ကွံာ် အဝဲဒၣ်တၢ်သိၣ်လိမၤဒုး တၢ်သိၣ်လိမၤဒိးအံၤန့ၣ်လီၤ. ခီဖျိလၢတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးနီၤ တၢ်ကီတၢ်ခဲပိာ်ထွဲထီၣ်ခံကလုာ်ကလုာ်မျိုးမျိုး အိၣ်ထီၣ်ဝဲဒၣ်အဃိန့ၣ်နီၤ အဝဲတၢ်ဆဲးမၤလိတၢ်ခါဆူညါတသ့လၢၤဘၣ်န့ၣ်လီၤ. ကတံာ်တာ်ဆံးဒုးပတဲတဘၣ်ဘၣ်နီၤ. ဒီးအတီၤ 10 ကၠိဖိတဂၤနီၤ အဝဲစံးဝဲဒၣ်နီၤ ပကဒိးစဲးအိၣ်တ့ၢ်လီၤထဲတဝီလီၤမးနီၤ အဝဲသ့ၣ်ဒိးစဲးဝဲဒၣ် နံၣ်ကတၢၢ်ကဘၣ်က့ၤလၢနံၣ်ကတၢၢ်တၢ်ဒိးစဲးမးနီၤ. ပဒိးစဲးဝံၤသၢဘျီလံမးနီၤ အဝဲ ပကမၤ အဝဲဒၣ်ဘၣ်ဃးဒီးကၠိစံၣ်လီၤတၢ်ရဲၣ်တၢ်ကျဲၤသနာ်က့နီၤ ပရဲၣ်ကျဲၤဃာ်ဝံၤလၢာ်လံနီၤ. လၢမုၢ်နၤခီန့ၣ်နီၤ အဝဲကဘီယူၤ အဝဲသ့ၣ်န့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢပကၠိကပၤအဃိန့ၣ်ဒီး ပဖုး ပဖုဘၣ်ပသးခဲလၢာ်လီၤမ့ၢ်နီၤ. စးထီၣ်လၢအဝဲ COVID ဒီးအဝဲသုးဟံးန့ၢ်တၢ်စိတၢ်ကမီၤန့ၣ်နီၤ ပတထီၣ်ဘၣ်ကၠိဘၣ်နီၤ. အဝဲ ပထီၣ်ဘၣ်ကၠိလၢသုးခိၣ်အိးထီၣ်ဝဲအံၤန့ၣ်ဒီး ခီလီလီလီၤမ့ၢ်နီၤ. အဃိန့ၣ်ဒီး ပဒိးန့ၢ်ဘၣ် အဝဲဘၣ်ဃးဒီးလၢပဂီၢ်န့ၣ်နီၤ ဘၣ်ဂီၢ်ဒိၣ်မးမ့ၢ်နီၤ. အဝဲကၠိဖိတဂၤပာ်ဖျါထီၣ်ဝဲနီၤ အဝဲခီဖျိလၢသုးမီၤစိရိၤသ့ၣ်တဖၣ်တၢ်ဖံးတၢ်မၤ ဒီး COVID တၢ်ဆါတၢ်မၤတံာ်တာ်အဃိန့ၣ် ကၠိတၢ် ကးဘံၣ်တံၢ်သးဖဲန့ၣ်တပျၢ်ဖိနီၤ. ခီဖျိလၢသုးခိၣ်အ့ဝါနီၢ်ကစၢ်ဒၣ်ဝဲနီၤ ထံၣ်ဝဲဒၣ်လၢအပှၤကလုာ်ကအိၣ်ဒီး တၢ်ဂုၤထီၣ်ပသီထီၣ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်နီၤ အဝဲအိးထီၣ်ဝဲဒၣ်ကၠိဒီးကၠိဖိသ့ၣ်တဖၣ်န့ၣ်ဒီး စံးဘျုးစံးဖှိၣ်က့ၤအီၤ တကတီၢ်ညါ ခီဖျိလၢပယီၤသုးမီၤစိရိၤကဘီယူၤဟဲတ့ၢ်လီၤတၢ်အဃိဒီး အဝဲသ့ၣ်ဘၣ်ဆိကတီၢ်ကွံာ်ဝဲဒီး ခီဖျိလၢကၠိတၢ်ဟးဂူာ်ဟးဂီၤ တၢ်ကဲထီၣ်သးအကလုာ်လုာ်မျိုးမျိုးန့ၣ်လီၤ. အဝဲအံၤဘၣ်ဃးဒီးလၢကၠိဖိတဂၤနီၤ အဝဲ ဒီးတဲကဒီးဝဲဒၣ်န့ၣ်ဒီး ခဲအံၤနီၤ ကၠိပံးနီၤ လၢပကဆဲးမၤလိတၢ်ဂီၢ်န့ၣ်ဒီး ကဲတၢ်ကီတၢ်ခဲမ့ၢ်နီၤ အဝဲစံးဘၣ်ဝဲဒၣ် KIC တၢ်ကစီၣ်န့ၣ်လီၤ. ဒီးတဲကဒီးဝဲဒၣ်ဒ်နီၤ တီထီကၠိအံၤနီၤ အိၣ်ဆီလီၤအသး တၢ်အခိၣ်သ့ၣ်န့ၣ်နီၤ တၢ်သိၣ်လိန့ၢ်ဝဲဒၣ်ကညီလံဒီး အဝဲစးထီၣ်လၢ KG နီၤ တုၤလၢအတီၤ 10 န့ၣ်နီၤ တၢ်သိၣ်လိဃုာ်ဝဲဒၣ်ဒီး လံာ်အဝဲ ညိၣ်သိၣ်ဒိၣ်အသီဒီး အဝဲဘၣ်ဃးဒီးလၢ အလီၢ်လံာ်စ့ၢ်ကီးန့ၣ်လီၤ. လၢန့ၣ်အမဲာ်ညါနီၤ ပှၤကၠိဖိလၢတၢ်လီၢ်ကိးတီၤဒဲးန့ၣ်ဒီး အဝဲသ့ၣ်ဟဲထီၣ်ဝဲဒၣ်ကၠိဖဲအံၤသ့ၣ်တဖၣ်န့ၣ်နီၤ တၢ်မၤစၢၤဝဲဘၣ်ဃးတၢ်အိၣ်တၢ်ဆိးလီၢ်ကျဲနီၤ တၢ်အီၣ်တၢ်အီကၠိကူကၤနီၤ အဝဲအဂ့ၢ်န့ၣ် စံးဘၣ်ဝဲဒၣ်တၢ်ကစီၣ်န့ၣ်လီၤ. အဝဲသုးခိၣ်အ့ဝါနီၢ်ကစၢ်ဒၣ်ဝဲကျဲးစၢးဝဲနီၤ ထံၣ်ဝဲဒၣ်ပှၤကလုာ်သ့ၣ်တဖၣ်န့ၣ်ဒီး တၢ်ကီတၢ်ခဲတၢ်လိၣ်သ့ၣ်တဖၣ်ကလုာ်လုာ်မျိုးမျိုး ဒ်သိးအဝဲသ့ၣ်ကမၤလိဘၣ်တၢ်အဂီၢ်န့ၣ်နီၤ ဒုးအိၣ်ဝဲကလီဝဲ ဟ့ၣ်ဝဲတၢ်အီၣ်တၢ်အီတၢ်အိၣ်တၢ်ဆိးနီၤ တကးဘၣ်မဲာ်ညါဒီးကၠိ uniform သ့ၣ်တဖၣ်စ့ၢ်ကီးကျဲးစၢးဝဲလၢအဂ့ၤကတၢၢ်နီၤ တကတီၢ်ညါန့ၣ်ဒီး ပယီၤသုးမီၤစိရိၤလၢအအၢသံလိာ်သံ လၢအမၤသကိးတၢ်ဒီး Palestine နီၤ လၢမ့ၢ်ဒၣ်သုးခိၣ်အ့ဝါအခိၣ်နီၤ အဃိန့ၣ်နီၤ အဝဲ တၢ်ဟဲတၢၤလီၤသနာ်က့န့ၣ်ဒီး အဝဲ DKBA အဝဲသုးရိၣ်မဲခိၣ်ကျၢၢ် Palestine နီၤ တထံၣ်ဝဲဒၣ်လၢမ့ၢ်အီၤလဲၤတၢ်ကမၣ်ဘၣ်နီၤ ထံၣ်ဝဲဒၣ်လၢသုးခိၣ်အ့ဝါန့ၣ်ဒီး ခီဖျိလၢအမၤသကိးတၢ်ဒီးပှၤလၢထီဒါသုးမီၤစိရိၤအဃိန့ၣ်နီၤ အဝဲန့ၣ်ဒီး ပာ်ဒ့ၣ်ပာ်မၣ်ဒံးဝဲဒၣ်လၢသုးခိၣ်အ့ဝါဒံးနီၤ အဃိန့ၣ် အဝဲ ပသ့ၣ်ညါန့ၢ်အီၤလၢ Palestine န့ၣ်မ့ၢ်ဒၣ်ပယီၤကုၢ်လိၤလိၤန့ၣ်လီၤ. ဒီးတဲကဒီးဝဲဒၣ်ဒ်နီၤ ပထီၣ်ဘၣ်ကၠိအံၤအိၣ်ဒီဒူၣ်ညါ ဘၣ်ဆၣ်နီၤ အကျါန့ၣ်ဒီးကၠိတဖျၢၣ်အံၤန့ၣ်ဒီး အဝဲ သိၣ်လိတၢ်ဖးဂ့ၢ်ညါမ့ၢ်နီၤ ပၢၢ်တုၤလၢတၢ်ထံၣ်တၢ်ဆိကမိၣ်တကပၤသနာ်က့န့ၣ်နီၤ လီၤဆီ ဒီးပဒိၣ်အကၠိမ့ၢ်နီၤ အဝဲကညီလံာ်နာ်က့နီၤ ပမၤလိဘၣ်နီၤ ပဒိၣ်အလံာ် အဝဲဘၣ်ဃးဒီးလၢညိၣ်သိၣ်ဒိၣ်နာ်က့န့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်နီၤ ပအဲၣ်ဒိးဃ့ကညးဘၣ်ဝဲဒၣ်နီၤလၢ ကညီဖီၣ်စုကဝဲၤကရူၢ်ကရၢတဖု စုာ်စုာ်လၢ ပဝဲသးစၢ်တၢ်မၤလိ လၢတၢ်မုာ် တၢ်မၤလိလၢတၢ်မုာ်မုာ်ခုၣ်ခုၣ်အံၤနီၤ တဘၣ်လိၣ်မၤပျံၤမၤဖုးပှၤဘၣ်နီၤ. ဝဲမ့မ့ၢ်လၢပှၤကညီဖိတပၤဒုးတမၤပျံၤမၤဖုးဘၣ်နီၤ. ပှၤမၤပျံၤမၤဖုးဒၣ်န့ၣ်ဒီး အိၣ်ဒၣ်လီၤလၢပယီၤသုးမုၢ်ဒိၣ်သ့ၣ်တဖၣ်လီၤနီၤ. မ့တမ့ၢ်လၢပယီၤတၢ်ဖံးတၢ်မၤဟဲတၢၤလီၤဝဲဒၣ်မ့ၣ်ပိၢ်ဘၣ်န့ၣ်နီၤ အဝဲတၢ်ကၠိန့ၣ်ဒီး အိၣ်ဒံးကျိၤလီၤ ကညီသုးမုၢ်ဒိၣ်ဖီၣ်စုကဝဲၤသ့ၣ်တဖၣ် တမ့ၢ်လၢကမၤဟူးမၤဂဲၤဘၣ်. ပှၤမၤတံာ်တာ်မ့ၢ်တၢ်ပယီၤလီၤနီၤ. အဝဲကၠိဖိတဂၤစ့ၢ်ကီး ကြၢးပာ်သူၣ်ပာ်သး ဒီးတၢ်လၢအပာ်ဖျါထီၣ်စ့ၢ်ကီးန့ၣ်လီၤ. နီၤ အဝဲဘၣ်ဃးဒီးလၢ အဝဲ ကၠိဖိတဂၤပာ်ဖျါထီၣ်ဝဲဒၣ်န့ၣ်လီၤ. အဝဲ ဒီးစးထီၣ်ဖဲလၢနီၤ 2022 ဒီး 23 တၢ်သိၣ်လိအနံၣ်အဂီၢ်န့ၣ်နီၤ တၢ်စးထီၣ်အိးထီၣ်ဝဲ အဝဲတီၤထီကၠိအံၤန့ၣ်မ့ၢ်လၢ လ့ဝါဖျိနီၤ သဝီအံၤဒီးနီၤ မ့ၢ်စ့ၢ်ကီးဝဲဒၣ်ကၠိတဖျၢၣ်လၢကမျၢၢ် အိၣ်လၢ KNU ဒူပျၤယၤကီၢ်ရ့ၣ်ကီၢ်ဆၣ်ပူၤတဖၣ်နီၤ ပာ်ဂံၢ်ပာ်ဘါဝဲအသိးနီၤ ခီဖျိလၢနီၤ တၢ်ဂ့ၢ် တၢ်အိၣ်သးအကလုာ်ကလုာ်အဃိန့ၣ်နီၤ တၢ်ကးတံာ်ကွံာ်ဝဲဖီခိၣ်နီၤ တၢ်ကီတၢ်ခဲအိၣ်ထီၣ်ဝဲဒၣ်လၢတၢ်ကမၤလိမၤဒိးတၢ်ဂ့ၢ်န့ၣ်နီၤ အဝဲသ့ၣ်ညါဘၣ်လၢကၠိဖိမိၢ်ပၢ်တဖၣ်စ့ၢ်ကီးလီၤ. အဝဲဒုးတၢ်ကီတၢ်ခဲတကိးလီၤနီၤ ဘၣ်မနုၤခီဖျိပယီၤသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်အတၢ်ဖံးတၢ်မၤလၢအအၢသံလိာ်သံသ့ၣ်တဖၣ် အဝဲ ဒီးပမ့ၢ်ကွၢ်ကဒါက့ၤနီၤ အဝဲဘၣ်ဃးဒီးလၢသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး အဲၣ်ဒိးဟံးန့ၢ်ဝဲဒၣ်တၢ်ခွဲးတၢ်ယာ်နီၤ အဝဲသ့ၣ်န့ၣ် အသူဝဲဒၣ်တၢ်ဒုးတၢ်ယၤအကရံၣ်အနံၣ် အ technique အကလုာ်ကလုာ်လီၤမ့ၢ်နီၤ. အဝဲ ဘၣ်ဃးဒီးလၢအဝဲသ့ၣ်န့ၣ်ဒီး မ့ၢ်ဒွးလၢမ့ၢ်ဆီၣ်တံၢ်မၤနၢၤကမျၢၢ်ဒီးသုးမုၢ်ဒိၣ်သ့ၣ်တဖၣ်န့ၣ်ဒီး ကကၢ်လီၤနီၤ. ဘၣ်ဆၣ်ဒီးတကတီၢ်ညါန့ၣ်ဒီး အဝဲမ့ၢ်တၢ်ဆၢကတီၢ်ဂ့ၤကတၢၢ်လၢကမျၢၢ်ဒီးသုးမုၢ်ဒိၣ်သ့ၣ်တဖၣ်ကအိၣ်ဒီးတၢ်ပာ်သးတမံၤဃီနီၤ. တၢ်ဟးဂူာ်ဟးဂီၤမ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ်နီၤ အဝဲကမ့ၢ်ဒၣ်တၢ်ဒုးလၢလီၢ်ခံကတၢၢ်တဘျီဒီး ကအိၣ်ဒီးတၢ်မၤနၢၤလီၢ်ခံကတၢၢ်န့ၣ်နီၤ အဝဲ လီၤလၢဖိကၠိလံၤကၠိသ့ၣ်တဖၣ်န့ၣ်နီၤ ကမၤလိဘၣ်တၢ်တၢ်သဘျ့လၢလၢပှဲၤပှဲၤန့ၣ်လီၤ. အဝဲဘၣ်ဃးဒီးလၢ KNU ဒူပျၤယၤကီၢ်ရ့ၣ်နီၤ အဝဲလီၢ်ကဝီၤကမျၢၢ်ပှၤထူလံၤဖိတဖၣ်အဂီၢ်န့ၣ်နီၤ တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA အဝဲသုးခိၣ်ဒိၣ်စိ အ့ဝါဒုးအိၣ်ထီၣ်ဝဲဒၣ် အဝဲကၠိအံၤနီၤ ကသံၣ် ကၠိဒီးကသံၣ်ဒၢးအံၤနီၤ လၢလ့ဝါဖျိသဝီနီၣ်ဂံၢ် 2 အဝဲဒုးယၤဝဲၤလီၢ်ခိၣ်သ့ၣ်တကပၤန့ၣ်လီၤ. ဖဲလၢလါ January 21 သီန့ၣ်နီၤ ခီဖျိလၢသုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ်တၢ်လီၢ် ဖဲန့ၣ်အခိၣ်အဃၢၤအဃိန့ၣ် လီၢ်ကဝီၤကမျၢၢ်တဖၣ်ဘၣ်ဃ့ၢ်ထီၣ်တုၤလၢခဲအံၤတစုအဂ့ၢ်န့ၣ်နီၤ အဝဲသ့ၣ်ညါဘၣ်ဒၣ်လၢ လီၢ်ကဝီၤဝဲပာ်ဖျါထီၣ်ဒၣ် လီၢ်ကဝီၤလၢအဝဲသ့ၣ်ဘၣ်တူၢ်ဘၣ်တၢ်သ့ၣ်တဖၣ် ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. သုးမီၤစိရိၤအၢသီတဖုအံၤ အဝဲသ့ၣ်အတၢ်ဖံးတၢ်မၤဒုး ကဆဲးသးဒ်အံၤလီၤမ့ၢ်နီၤ အဝဲပမ့ၢ်တပၢၢ်ဆၢဒုးဖျိးကွံာ်အီၤဘၣ်ဒီး အဝဲသ့ၣ်တၢ်ဖံးတၢ်မၤလၢအၢသံလိာ်သံတဖၣ် တမ့ၢ်တၢ်လၢအကပတုာ်ဘၣ်နီၤ စးထီၣ်လၢမိၢ်စိၤပၢ်ဃၢ် ဒီးတုၤလၢခဲအံၤန့ၣ်ဒီး အဝဲန့ၣ်ဒီးတၢ်မၤန့ၣ်ဒီး မ့ၢ်ဒၣ်တၢ်တမံၤဃီလီၤ. တၢ်လၢအဆီၣ်တံၢ်မၤနၢၤကမျၢၢ် တၢ်လၢအမၤတရီတပါ တၢ်လၢအမၤသံမၤဝီသ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်ကၠိတကၠိကၠိကၠိ စးထီၣ်လၢနီၤ ဘိဆိအီစါ ပၢဒၣ်ဒီးတုၤလၢခဲအံၤ တကၠိဘၣ်တကၠိန့ၣ်ဒီး အဝဲသ့ၣ်တၢ်ဖံးတၢ်မၤဒီး မ့ၢ်ဒၣ်တၢ်တမံၤဃီလီၤ. အဝဲသ့ၣ်ဟံးဃာ်ဝဲဒၣ် အတၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ်ဒီး အဝဲသ့ၣ်မၤသကိးတၢ်တပူၤဃီလီၤ. အဃိန့ၣ် ပအဲၣ်ဒိးဒုးသ့ၣ်ညါက့ၤကမျၢၢ် အဝဲတၢ်လၢဟဲကဲထီၣ်သးလၢသုးခိၣ်အ့ဝါတၢ်လီၢ်တၢ်ကျဲ ဖဲလၢကဘီယူၤဟဲတၢၤလီၤတၢ်ဝံၤအလီၢ်ခံန့ၣ်လီၤ. ဒီးတနံၤညါန့ၣ်ဒီး တၢ်ကစီၣ်မ့ၢ်တၢ်ပှဲၤလီၤနီၤ ပတဲပၠးသုဒီးတၢ်ကစီၣ်တၢတခါန့ၣ် အဝဲဘၣ်ဃးဒီးလၢဘျံးတနီသရံး အဝဲသုးက့လွံၢ်နီၤ အဝဲသုးပာ်ဖှိၣ် ဒီး PDF သ့ၣ်တဖၣ် အဝဲသ့ၣ်တၢ်ဒုးကဲထီၣ်လၢသၢသီအတီၢ်ပူၤဒီးဒုၣ်ဒါန့ၣ်ဒီးသံဝဲဒၣ်ဂၤ 30 နီၤ PDF သ့ၣ်တဖၣ်ဟ့ၣ်လုၢ်ထီၣ်ကွံာ်သးသမူသၢဂၤ ဒီးတၢ်ကစီၣ်ခံခါတခါန့ၣ်မ့ၢ်ဝဲဒၣ်ဘၣ်ဃးဒီးလၢ သုးခိၣ်အ့ဝါတၢ်လီၢ်တၢ်ကျဲ အဝဲသုးမီၤစိရိၤကဘီယူၤဟဲတၢၤလီၤမ့ၣ်ပိၢ်ဒီးတၢ်ကီတၢ်ခဲအိၣ်ဝဲဒၣ်လၢကၠိဖိ 200 ဘျဲၣ် တၢ်ကီတၢ်ခဲလၢကထီၣ်ဘၣ်ကၠိအဂီၢ်န့ၣ်လီၤ. အဝဲအံၤတၢ်ကစီၣ်မ့ၢ်တၢ်ပှဲၤလီၤ. သုကနၣ်မ့ၢ်ဂ့ၤဒီးတပာ်သးပ့ၤနီၣ်သးစၢ်နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤရ့ၣ် ကနၣ်ဝံၤကွဲးလီၤသု comment ဟ့ၣ်ထီၣ်သုတၢ်ပဲာ်ထံနီၤဖးသ့ၣ်တဖၣ် ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢအိၣ်ဆူၣ်အိၣ်ချ့ သူၣ်ဖှံသးညီမၤနၢၤကဲပူၤဒုၣ်ပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.